ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤ နံၤကလီဟ့ၣ်ကလီဟဲလီၤလီၤလၢအသီတဘျီကဒီးလံနီၤ, ခီဖျိလၢပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢအသီတဘျီကဒီးခိၣ်ဃိ, ယအဲၣ်ဒိးတဲလၢပတအဲၣ်ဒိးအိၣ်ကလီယါအံၤဘၣ်နီၤ, ဒီးပတအဲၣ်ဒိးဟ့ၣ်သူလီၤဂာ်ကွံာ်တၢ်ဆၢကတီၢ်လၢတၢ်ကလီကလီယါအံၤဘၣ်မ့ၢ်နီၤ. အခိၣ်ဃိန့ၣ်ဒီး ဖဲဖဲယအိၣ်ဒီးတၢ်ဆၢကတီၢ်အခါ, ယအဲၣ်ဒိးနီၤလီၤခီလီၤဒီးဒုးနၢ်ဟူဘၣ်က့ၤလိာ်သး အဝဲပုၢ်ဖိဝဲၢ်ဖိမုၢ်ဂၢ်ဖါတံၢ် ဒီးဖိဒိၣ်ကၢ်လံနီၤ, လၢ အတသ့ၣ်ညါသ့ၣ်ခိးဒံး အဝဲတၢ်သ့ၣ်တဘၣ်သ့ၣ်တဖၣ်နီၤ, အခိၣ်ဃိန့ၣ်ဒီး အဝဲအံၤ အပကဒိကနၣ်ကွၢ်ယၤမ့ၢ်ကကဲဘျုးဧါတကဲဘျုးဧါနီၤ, ခိၣ်ဃိဖဲဖဲအံၤန့ၣ်နီၤ ယကဖးဒိကနၣ်ကွၢ်သကိးကွၢ် အဝဲ ပှၤကညီအစီၤပၤတဂၤအဂ့ၢ်နီၤ, ပှၤကညီစီၤပၤတဂၤအဂ့ၢ် ပမ့ၢ်ဆိကမိၣ်ဃဲဃဲပှၤကိးကလုာ်ဒဲးဒုးကအိၣ်ဒီးအဝဲ အခိၣ်အနၢ်ကအိၣ်ဝဲလီၤနီၤ, အဃိန့ၣ်ဒ်လဲၣ်ဂ့ၤ ဒ်လီၢ်ဂီၤအံၤနီၤ ယတဲအလိၤဒုးတဘၣ်ဘၣ် ယကဖးကကအံၤလီၤ, ယကဖးအီၤဒီးအဝဲ သုဒိကနၣ်စၢ်ကွၢ်ယၤနီၤ, မ့ၢ်တဘျ့တစီဘၣ်ဘၣ်ဆၣ်ဒီး သုကနၢ်ပၢၢ်စၢၤယၤယၤနီၤ, ဘၣ်မနုၤအဃိလဲၣ် လံာ်ဒုးနဖးဒုး အါတက့ၢ်ဘူးတံၢ်ဘူးတၢ်လီၤနီၤ, ဘၣ်ဆၣ်သနာ်က့ဃီဒီး အဝဲ ယကဂုာ်ကျဲးစၢးမၤအီၤလၢအဂ့ၤကတၢၢ်လီၤမ့ၢ်နီၤ, တၢ်လၢယကတဲအီၤခါန့ၣ်ဃီန့ၣ် မ့ၢ်ဝဲဒၣ်အဝဲ စီၤပၤ လၢအမံၤမ့ၢ်ဝဲဒၣ် စီၤမီၢ်ပှဲၤကဲထီၣ်စီၤပၤဖဲတကီအဂ့ၢ်, စီၤမီၢ်ပှဲၤကဲထီၣ်စီၤပၤဖဲတကီအဂ့ၢ်, ဖဲချါနး 600ဝံၤအလီၢ်ခံ ကီၤလၤသူလၢယိၤဒီးပှၤကညီနီၣ်ထီၣ်ကွံာ်အီၤတဖၣ်န့ၣ် နုာ်လီၤကဒီးဆူကီၢ်ပယီၤအပူၤ မၤနၢၤဒီးနီၣ်ထီၣ်ကွံာ်ယိၤတဖၣ်ဝံၤ ဒုးကဲထီၣ်ကဒီးအဝ့ၢ်ကိးဝဲလၢပကၤပကၤလီၢ်လံၤ အိၣ်ဘူးဒီးဝ့ၢ်တကီလၢအမ့ၢ်ဝ့ၢ်တဖျၢၣ်လၢ ကီၤလၤသူပၢဘၣ်က့ၤလၢခံဒီး သူၣ်လီၤအနူၢ်အစီၤလၢအပူၤလီၤ. ကီၤလၤသူစီၤပၤပၢတၢ်အစိကတၢၢ်တဂၤန့ၣ် အမံၤမ့ၢ်ဝဲ တစၤယၤစၣ်, ပယီၤစံးဝဲလၢအမ့ၢ်သးစီၤပၤအဆိကတၢၢ်တဂၤလီၤ. ကီၤလၤသူအစီၤပၤပၢတၢ်စးထီၣ်လၢ တစၤယၤစၣ်, ဒီးတုၤလီၤလၢသတိစွ့မ့ၢ်န့ၣ် မ့ၢ်ဝဲခဲလၢာ်ဃုဂၤဒီး ကီၤလၤသူအစီၤပၤအစၢၤကတၢၢ်ဝဲဒၣ်လီၤ. ဖဲစီၤပၤသတိစွ့မ့ၢ်ပၢတၢ်အခါန့ၣ် ပှၤနးကၣ်ဖိတဂၤ ဟဲရ့ဒီးအိၣ်ဃုာ်ဒီးစီၤပၤအမါ အမံၤအဘှဲၣ်မ့ၢ်ဝဲ က့ၤနရံဒ့ၤဝံၣ်, ဒီးမၤသံကွံာ်သတိစွ့မ့ၢ်ဒီး ကယဲၢ်စီၤပၤလၢအထီၣ်နီလၢခံတဂၤလၢ်လၢ် ဖဲစီၤပၤမံသပ့ၤဘၣ်အသးလၢမုၢ်နၤခီအခါန့ၣ်လီၤ. အဃိကီၤလၤသူအစီၤပၤပၢတၢ်တဂၢၢ်တကျၢၤဘၣ်. စီၤပၤပၢတၢ်လၢတကီ 17ဂၤအကျါ, လၢညါကတၢၢ်ယဲၢ်ဂၤန့ၣ် ပၢဘၣ်တၢ်ယံၤတစဲးလီၤ. မ့မ့ၢ်စးထီၣ်လၢဃုဂၤတဂၤဒီး တုၤလီၤလၢ12ဂၤတဂၤန့ၣ် တဂၤဒီးတဂၤ ပၢဘၣ်ဒၣ်တၢ်မီကိးဖိဝံၤ ပှၤနးကၣ်ဖိတဂၤ မၤသံကွံာ်ဝဲဒၣ်အီၤဖဲအမံသပ့ၤဘၣ်အသးလၢမုၢ်နၤခီအဖၢမုၢ်န့ၣ်လီၤ. ဒ်န့ၣ်အသိး တၢ်မၤအသးလၢပှၤကကဲစီၤပၤဖဲတကီန့ၣ် တအိၣ်ဒၣ်လဲာ်ဘၣ်န့ၣ်လီၤ. တနံၤတခီ ပှၤကညီတဂၤအမံၤမ့ၢ် စီၤမီၢ်ပှဲၤ ပယီၤကိးလၢ မီၤပီၤကဲန့ၣ် အိၣ်ဝဲလၢဝ့ၢ်တထံဖူ ကီၢ်ယူၤနါအပူၤန့ၣ် လဲၤဝဲဆူဝ့ၢ်တကီဒီးနၢ်ဟူဝဲလၢ ပှၤဃဲၤအီၤလၢစီၤပၤတအိၣ်ဘၣ်လၢကီၢ်တဘ့ၣ်အံၤအပူၤဘၣ်, ဒီးစံးဆၢဝဲ, ပှၤထံဖိကီၢ်ဖိတဖၣ်လၢသးကကဲစီၤပၤလီၤ. ပှၤထံဖိကီၢ်ဖိတဖၣ်တဲဘၣ်အီၤလၢ တၢ်ဂ့ၢ်လၢပှၤနးကၣ်ဖိတဂၤ မၤသံစီၤပၤတဘျုးဂၤလံဒီး တြီအကျဲလၢအသုတကဲစီၤပၤတဂ့ၤန့ၣ်လီၤ. စီၤမီၢ်ပှဲၤတခီစံးဆၢအီၤလၢ အတွးတအိၣ်ဘၣ်. သးကမၤနၢၤဒၣ်ပှၤနးကၣ်ဖိတဂၤန့ၣ် ဃါမနၤလီၤ. အဃိပှၤထံဖိကီၢ်ဖိတဖၣ်သ့ၣ်ညါဘၣ်အီၤလၢ အမ့ၢ်ပှၤလၢအဒူ ဒီးကမၤနၢၤပှၤနးကၣ်ဖိတဂၤန့ၣ်အဃိ ဒုးကဲထီၣ်အီၤလၢစီၤပၤဖဲတကီန့ၣ်လီၤ. ဝ့ၢ်တလံဖူစီၤစုဒီးဝ့ၢ်တကီ 330မံၤလၤဃၣ်ဃၣ်ဒီး တၢ်လဲၤတၢ်က့ၤလၢဝ့ၢ်ခံဖျၢၣ်အဘၢၣ်စၢၤမ့ၢ်ဝဲ 11သီကျဲလီၤ. အဆိကတၢၢ် စီၤမီၢ်ပှဲၤသ့ၣ်ညါဝဲလၢ အကဘၣ်ခိးပှၤနးကၣ်ဖိတဂၤန့ၣ်လၢအကမၤသံဝဲအဂီၢ်န့ၣ်လီၤ. ဒ်န့ၣ်အသိး မၢဝဲပှၤမၤန့ၢ်အီၤလၢကျိအဖူအထီ, ကျိအဖူအထီဒီး အတဝီထဲသိးဒီး ပှၤကညီတဂၤဝံၤဒီး ပာ်လီၤဝဲလၢစီၤပၤအမံအလီၢ် ကျၢၢ်ဘၢဝဲလၢယၣ်လုၢ် ဒ်ပှၤမံသပ့ၤဘၣ်အသးအသိဝံၤ အဝဲတခီနုာ်လီၤဖဲတၢ်သနၢၣ်လၢဒၢးပူၤ ဒီးခိးခူသူၣ်ဝဲပှၤနးကၢ်ဖိတဂၤ လၢတၢ်ခံးကျါလီၤ. တုၤပှၤနးကၢ်ဖိတဂၤဟဲနုာ်လီၤဝဲဆူစီၤပၤအနီၢ်ပူၤ ဖဲဖးဖီမုၢ်လၢအကဟဲမံဃုာ်နီၢ်ပၤမုၣ်အဂီၢ်ဒီး ဖဲအနုာ်လီၤဝဲဆူလီၢ်မ့ၣ်ပူၤအခါန့ၣ် ဆိကမိၣ်ဝဲလၢစီၤပၤထီၣ်ကဒီးနီၢ်အသီတဂၤလံ. ဒီးမံသပ့ၤဘၣ်အသးဒီး ဒ်သိးအကမၤသံဝဲန့ၣ် ဆဲးဝဲလၢဘီတဘ့ၣ်တကီၢ်ခါဒီး အဘီနုာ်လီၤဆူ ချိဖူအအိၣ်ပူၤ, ဒီးဘီအသုးက့ၤဘၣ်ကွးထီဃာ်အသးဒီး ဖဲအထုးထီၣ်က့ၤဝဲအဘီတန့ၢ်ဒံးဘၣ်န့ၣ်, ဖဲအထုးထီၣ်က့ၤဝဲအဘီတန့ၢ်ဒံးဘၣ်ချ့သဒံးအခါန့ၣ်, စီၤမီၢ်ပှဲၤကျီတဲာ်ပှၤနးကၢ်ဖိ ထဲ ပှၤနးကၢ်ဖိတဂၤန့ၣ်အခိၣ်သၣ်ဃံလီၤ. တုၤနုၤတဘျီ စီၤပၤစီၤမီၢ်ပှဲၤဒိးန့ၢ်ဘၣ်အမံၤဘှဲၣ်လၢ သတိၤမဟါယၤစၢ်ဒီး အဝဲဒၣ်မ့ၢ်ပှၤလၢအကဲထီၣ်ဘၣ်စီၤပၤလၢသကိး 17 ဂၤတဂၤလီၤ. တိၢ်နီၣ် လၢပယီၤအယၤစဝ့ၤအပူၤန့ၣ် ပှၤနးကၢ်ဖိတဂၤန့ၣ် ကိးဝဲလၢပယိၤဒီးစံးဝဲလၢ ပယိၤန့ၣ် လိၣ်ထီၣ်အသးလၢပှၤကညီဒီး လဲၤမံဃုာ်နီၢ်ပၤမုၣ်လီၤ. တၢ်န့ၢ်မၤအသးတသ့ဘၣ် ပှၤအိၣ်တကလုာ်ဖဲ ကီၢ်ပနံၤပူၤရၤအကလံၤစိးတခီ, ဒီးတၢ်ကိးအီၤလၢ ပှၤနးကၢ်ဖိ မ့တမ့ၢ်နကါလီၤ. ပှၤနးကၢ်ဖိအသးန့ၣ် မၤအသးဒ်တၢ်ဒူတၢ်ဃိၤအသိး, ဒီးအပိာ်ခွါလၢအကျီတဲာ်ပှၤအခိၣ်အအါကတၢၢ်တဂၤ ကဲဘၣ်ထံခိၣ်ကီၢ်ခိၣ်လီၤ. အကီၢ်န့ၣ်ကိးဝဲလၢကီၢ်နးကးလီၤ. နီၢ်ပၤမုၣ်က့နရံၤဒ့ဝံၣ်တခီမ့ၢ်လၢပှၤနးကၢ်ဖိတဂၤ ဟဲမံဃုာ်အီၤအိၣ်လံဖးယံာ်အဃိ အသးတလၢာ်ပှၤနးကၢ်ဖိဘၣ်. အဲၣ်ဝဲပှၤနးကၢ်ဖိတဂၤန့ၣ် ဒိၣ်န့ၢ်ဒံးအအဲၣ် စီၤမီၢ်ပှဲၤလၢအကဲထီၣ်ဘၣ်စီၤပၤတဂၤအံၤန့ၣ်လီၤ. ဖဲစီၤမီၢ်ပှဲၤမၤသံပှၤနးကၢ်ဖိတဂၤဝံၤန့ၣ် အဝဲဒၣ်သူၣ်ကိၢ်သးဂီၤဒီးမ့ၢ်လၢအအဲၣ်ဝဲပှၤနးကၢ်ဖိတဂၤဒိၣ်အဃိ ဟ့ၣ်ခူသူၣ်ဝဲပှၤအစ့ဒီး မၢအတၢ်မၤန့ၢ်ခူသူၣ်ပှၤနးကၢ်ဖိတဂၤန့ၣ် အကူအကၤ အမူးအနီၢ်တဖၣ်ဝံၤ ဟ့ၣ်ခူသူၣ်ကဒီးဝဲပှၤအစ့ဒ်သိး တၢ်ကဆးန့ၢ်ပှၤနးကၢ်ဖိတဂၤအကူအကၤတဖၣ်လၢ ခူတခၢၣ်အဒၢ ကစီဒီအဂီၢ်, ဒီးမၤန့ၢ်စ့ၢ်ကီးပှၤနးကၢ်ဖိတဂၤ အစုခံခီအဃံဒီး ဒုးကဲထီၣ်ဝဲလၢအခိၣ်ဆှီလီၤ. အသးတမုာ်ဘၣ်စီၤမီၢ်ပှဲၤအဃိ ကူၣ်မၤသံဝဲဒီး မၢအတၢ်ဖးအတၢ်ပူၤပှီၢ်ဒီးစံးဝဲ, စီၤမီၢ်ပှဲၤဖးသါတၢ်ပူၤပှီၢ်မ့ၢ်ဘၣ်ဒီး သးကခီၣ်သံသးသး, ဒီးစီၤမီၢ်ပှဲၤဖးမ့ၢ်တဘၣ်ဘၣ်ဒီး ကဘၣ်ခီၣ်သံအသးလီၤ. နီၢ်ပၤမုၣ်အတၢ်ပူၤပှီၢ်မ့ၢ်ဒ်အံၤ, တၢ်အံၤယပူၤပှီၢ်န့ၢ်နၤ, အုၣ်ဖံးလၢာ်လၢအကယၤ, စးဖံးလၢာ်လၢအကထိ တၢ်အဲၣ်အဃံမၤခိၣ်ဆူၣ်, နဖးမ့ၢ်ဘၣ်ယခီၣ်သံ, ဖးမ့ၢ်တဘၣ်နခီၣ်သံ. စံးဝဲ ယပူၤပှီၢ်န့ၢ်နတၢ်မ့ၢ်ဒ်အံၤ, အုၣ်ဖံး ဆါဖံး, တၢ်အဲၣ်အဃံစံးတၢ်န့ၣ်မ့ၢ်မနုၤလဲၣ်. နဖးမ့ၢ်ဘၣ်ဒီးနမၤသံယၤ, ဒီးမ့ၢ်တဘၣ်ဘၣ်ဒီးယကမၤသံနၤလီၤ. စီၤမီၢ်ပှဲၤဖးတၢ်ပူၤပှီၢ်အခီပညီ, နတၢ်ပူၤပှီၢ်ဖးန့ၢ်နၤ, နးကၢ်ကူကၤဟ့ၣ်ကယၤ, စးခၢၣ်ကူကၤဟ့ၣ်ကထိ, နးကၢ်စုဃံမၤခိၣ်ဆူၣ်, နမုၢ်နံၤထီနအိၣ်မူ, ယမုၢ်နံၤထီယအိၣ်မူ. စံးဝဲ, ယဖးနတၢ်ပူၤပှီၢ်ဒ်အံၤ, နမၢပှၤမၤန့ၢ်နးကၢ်အကူအကၤ, နဘၣ်ဟ့ၣ်စီၤစ့ 100, နမၢကဒီးအဆး နးကၢ်အကူအကၤလၢခူတခၢၣ်လၢနတခၢၣ်အီၤန့ၣ် နဘၣ်ဟ့ၣ်စ့ 1000 ဒီး နမၤနးကၢ်အစုခံခီအဃံလၢခိၣ်ဆူၣ်လီၤ. ယဖးနတၢ်ပူၤပှီၢ်ဘၣ်သနာ်က့ ယတမၤသံနၤဘၣ်. ကွၢ်ဖဲပမုၢ်နံၤမုၢ်သီအိၣ်ဒီးပှၤန့ၣ် ပကမူသကိးလီၤ. တုၤစီၤမီၢ်ပှဲၤထီၣ်နီဒီး ဒ်အမါက့ၤနရံၤဒ့ဝံၣ် အဲၣ်ဒိးဒီးဟ့ၣ်ကူၣ်အီၤအသိး, မၢဝဲအဒံကိၢ်, အမါအပုၢ်ခွါ, ကိးဝဲအမံၤလၢ ခ့ပတူၣ်တၢ်, ပၢတၢ်လၢအဖီလာ်ဒ် ခၢၣ်စးစီၤပၤတဂၤအသိးလီၤ. ဖဲစီၤမီၢ်ပှဲၤပၢတၢ်အခါ ထိးတံၢ်ဖးဒိၣ်တဒုပၢထီၣ်လၢတကီၢ်အကပိာ်ကပၤဒီး မၤတံာ်တာ်ဒီးမၤဘၣ်ဒိဘၣ်ထံး ပှၤအတၢ်မုၢ်တၢ်ဘိဒီး ပှၤအသးသမူအဃိ စီၤမီၢ်ပှဲၤမၢလီၤဝဲအဒံကိၢ် ခ့ၣ်ပတူၢ်တးလၢအတၢ်ကလဲၤလူၤမၤသံကွံာ်ထိးတံၢ်တဒုန့ၣ်လီၤ. ခ့ၣ်ပတူၢ်တးကိးထီၣ်အခ့အပှၤ, ကတဲာ်ကတီၤထီၣ်အစုကဝဲၤ, တၢ်အီၣ်တၢ်အီဝံၤ လူၤဝဲထိးတံၢ်တဒုန့ၣ်တတီၤဘၣ်တတီၤ, လၢတၢ်ဆၢကတီၢ်ဖးယံၤအပူၤ တုၤလီၤဃၣ်ဃၣ်ဖဲပျ့ၣ်ထံကျိအထၣ်ဒီး စဲးသံဝဲဖဲန့ၣ်လီၤ. မ့ၢ်လၢတၢ်ဘၢၣ်စၢၤယံၤဒီး တထံၣ်က့ၤဘၣ်ကျဲလၢအက့ၤကဒါက့ၤဆူတကီၢ်အဃိ, ခ့ၣ်ပတူၢ်တးတက့ၤက့ၤလၢၤဘၣ်ဒီး အိၣ်တ့ၢ်ဝဲဖဲတၢ်လီၢ်လၢအမၤသံထိးတံၢ်န့ၣ်လီၤ. တနံၤတခီ ဘၣ်န့ၢ်အတီၤလၢပှၤအိၣ်လၢပှိၢ်ဝ့ၢ်တဖၣ်ဟးဃုအီၣ်ဒီး ထံၣ်လိာ်အသးဒီးခ့ၣ်ပတူၢ်တး, ဒီးခ့ၣ်ပတူၢ်တးဒီးအခ့အပှၤတဖၣ် လဲၤပိာ်ပှၤအိၣ်လၢပှိၢ်ဝ့ၢ်တဖၣ်အခံဆူပှိၢ်ဝ့ၢ်ဒီး ခ့ၣ်ပတူၢ်တးအိၣ်ဖဲပှိၢ်ဝ့ၢ်န့ၣ် 12 နံၣ်ဝံၤ ဒီးကဲထီၣ်အံသံးဖဲချးနး 504 နံၣ်လီၤ. မ့ၢ်တၢ်ဆၢကတီၢ်ဖဲယိၤတဖၣ်နုာ်လီၤမၤဟးဂီၤတကီအဘီအမုၢ်အခါဒီး စီၤမီၢ်ပှဲၤလၢအမ့ၢ်ပှၤကညီဒီး ပၢတၢ်ဖဲတကီလၢခံကတၢၢ် 17 ဂၤန့ၣ် ဘၣ်ဟးထီၣ်လၢတကီဒီး ဃ့ၢ်ကွံာ်ဝဲဆူ ပှၢ်လၢ်ကျါဒီး ယိၤစီၤပၤပၢက့ၤတၢ်ဖဲတကီန့ၣ်လီၤ. အခိၣ်ဃိန့ၣ် အဝဲအံၤ ဒ်ပသ့ၣ်ညါဘၣ်အသိးလီၤ. စီၤမီၢ်ပှဲၤပၢတၢ်နီၤ အဝဲအိၣ်ဝဲဒၣ်ဒီး ပုၢ်တဂၤနီၤ ပတဲနီၤ ဒီးဖဲန့ၣ် အဝဲ တၢ်ဃဲၤပူတယုၢ်ဒီး ပကနၢ်ဟူဘၣ်ကယီကယီ ပှၤကတဲဝဲ ဘၣ်ဆၣ်သနာ်က့ဒီး ပဖးဖဲမးဒီး ပသ့ၣ်ညါဘၣ်က့ၤနီၤ ဖဲအံၤန့ၣ်နီၤ ဖဲအဝဲ ပကလဲၤဒီးလၢပှိၢ်အဝ့ၢ်နီၤ ပှိၢ်ဝ့ၢ် သယ့ၢ်ခ့တယၤနီၤ သယ့ၢ်ခ့တယၤ ပှိၢ်ဝ့ၢ်နီၤ အဝဲကိးဝဲလၢပှိၢ်ဝ့ၢ် ပကစဲးဖးကွၢ်တစဲးဖိဒီးနီၤ အဝဲ ကမၤသးယလဲၣ် လံာ်ခါဘၣ်ဖးအဝဲအစဲးသး တုၤမ့ၢ်တၢ်ဆၢကတီၢ်သုးအသးယံၤထီၣ်ဒီး ပှၤကညီအဒူသဝီအိၣ်ဝဲအါဖျၢၣ်ဖဲ ပျ့ၢ်ကျိအထၣ်အကၢခိၣ်လၢမုၢ်ထီၣ်ဒီး မုၢ်နုာ်ယၢ်ခီယၢ်ခီန့ၣ်လီၤ. သဝီတဖျၢၣ်ဒီးတဖျၢၣ်န့ၣ်အိၣ်ဝဲဒီး စကိးစဘါ ဒီးသဲထိးလၢအတၢ်ကပၢကဆှၢအီၤအဂီၢ်လီၤ. ဒ်တၢ်ဆၢကတီၢ်သုးအသးအသိး ပှၤကညီတဖၣ်ဂုၤထီၣ်ပသီထီၣ် ဒီးဒုးကဲထီၣ်ဝဲ ပှိၢ်သဝီဖးဒိၣ်လၢ အအိၣ်လၢပျ့ၢ်ကျိအထၣ်မုၢ်ထီၣ်တကပၤတဖျၢၣ်လၢဝ့ၢ်ဒီး ယုၢ်ဝဲအမံၤလၢပှိၢ်ဝ့ၢ်လီၤ. ဒီးပှိၢ်အစကိးဖုပျံၤလၢအအိၣ်လၢပှိၢ်ဝ့ၢ်ပူၤတဂၤအံၤ ဒုးကဲထီၣ်ဝဲလၢစီၤပၤဒီး ကယဲၢ်မ့ၢ် စကိးလၢအအိၣ်လၢဒူသဝီတဖျၢၣ်လၢ်လၢ်အပူၤန့ၣ် အိၣ်လၢအဝဲအစိအကမီၤ ဒီးအတၢ်ပၢအဖီလာ်လီၤ. တိၢ်နီၣ် စကိးဖုပျံၤမ့ၢ်ဖုပျံၤအလံၤလီၤ. ဖဲစကိးဖုပျံၤအိၣ်ဖျဲၣ်အခါ အမိၢ်အပၢ်ဟံးန့ၢ်က့ၤအဖုအမံၤဖုပျံၤဒီး ယုၢ်က့ၤဝဲအဖိအမံၤစီၤပျံၤလီၤ. စကိးဖုပျံၤမ့ၢ်ပှၤကညီစီၤပၤအဆိကတၢၢ်တဂၤလၢအပၢတၢ်လၢပှိၢ်ဝ့ၢ်, ဒီးစီၤပၤပၢတၢ်လၢအလီၢ်ခံတဘျုးဂၤတုၤလီၤလၢစီၤပၤစီၤသၣ်ဘုလါအစိၤလီၤ. ဖဲစီၤပၤသၣ်ဘုလါပၢတၢ်အခါ ကိၤလၤသူအိၣ်လၢရၢၢ်ခၢၣ်အကီၢ်တဖၣ် ဟဲဒုးအီၤဒီး က့ၤဖီၣ်န့ၢ်အီၤဝံၤ အမါနီၢ်ပၤမုၣ် နါခါပၢတၢ်လၢအလီၢ်ခံစးနံၣ်ဝံၤဒီး စီၤမီၢ်ပှဲၤလၢအကဲစီၤပၤလၢကီၢ်တကီထးခီဒီး ဒိးန့ၢ်ဘၣ်အမံၤဘှဲးလၢ သတိၤဟးယၤစၢ်အဖိခွါကိးဝဲအမံၤလၢ ဆၣ်ဖးဝါ ပယီၤကိးလၢမဟါသးဘါဝါ နုာ်လီၤပၢပှိၢ်ဝ့ၢ်ဒ်နီၢ်ပၤမုၣ် နါခါဆိကမိၣ်ဝဲလၢအကြၢးအဘၣ်အသိးဒီး အဝဲဒၣ်ဟံးန့ၢ်စ့ၢ်ကီးနါခါလၢအမါဒီး ပၢတၢ်ဃုနံၣ်ဝံၤသံဝဲဖဲအသးအိၣ်26 နံၣ်အခါလီၤ. အပုၢ်ဖီဖးဝါ ပယီၤကိးလၢ စူလးသၣ်ဖးဝါ ပၢတၢ်လၢအလီၢ်35 နံၣ်အခါလီၤ. အဖိဒိၣ်ခွါ ဆၣ်ဖးဝါအဖိခွါ ထူထူဘီ ပယီၤကိးလၢတူၢ်တပီၤ ကဲထီၣ်စီၤပၤ ဒီးဖဲထူထူဘီပၢတၢ်အခါန့ၣ် ဘှီဒိၣ်ထီၣ်လဲၢ်ထီၣ်ဝဲပှိၢ်ဝ့ၢ်ဝံၤဒီး ယုၢ်က့ၤဝဲဝ့ၢ်န့ၣ်အမံၤလၢ သယ့ၣ်ခ့တယၤလီၤ. တၢ်စံးဝဲဒၣ်လၢ သယ့ၣ်ခံတယၤန့ၣ် မ့ၢ်တၢ်လီၢ်ဖဲ ဆၣ်ဖးဝါ မဟါ သးပၢ်ဝါ အဖါတံၢ် ခ့ပတူၢ်တးဖဲ ခ့ပတူၢ်တး ဖဲးအီၣ်ခုးဖဲ ဖဲးအီၣ်ခုးဖဲးအီသံၣ်အလီၢ်လီၤ. အခါဖဲတၢ်ဘှီထီၣ် သယ့ၣ်ခံတယၤန့ၣ် မ့ၢ်ဝဲဖဲ စီၤကီတမးသံဝံၤအလီၢ်ခံ အနံၣ်တကယၤတနံၣ်ဒီး မ့ၢ်ဖဲချါနး443 နံၣ်အပူၤန့ၣ်လီၤ. ထူထူတီန့ၣ် ပၢဘၣ်ဒၣ်တၢ်ထဲပှၤအိၣ်လၢဝ့ၢ်ပူၤတဖၣ်လီၤ. အဝဲဒၣ်ပၢတၢ် အနံၣ်နွံဆံဒီးသံဝဲ အသးအိၣ်တကယၤယဲၢ်နံၣ်အခါလီၤ. ပှၤအိၣ်လၢဝ့ၢ်အချၢတဖၣ်န့ၣ် တပၢဘၣ်ဝဲဘၣ်. ဝ့ၢ်သယ့ၣ်ခံတယၤန့ၣ် အပဲတြီအိၣ်ဝဲအဒိၣ်32 ဘ့ၣ်ဒီး အဆံး 27 ဘ့ၣ်လီၤ. ဒီးပှဲၤဝဲဒီးဟံၣ်ဒိၣ်ကျိၤထီဒီး နီသၢဖျၢၣ်လၢအစိာ်နါကပီၤဝဲဒၣ်လီၤ. ပှၤခူဖိဝ့ၢ်ဖိတဖၣ် ပူထီၣ်လီထီၣ်အစီၤပၤအဃိ တၢ်တၢထီၣ်တၢလီၤအိၣ်ဝဲ ဒီးသယ့ၣ်ခံတယၤန့ၣ် ဟးဂီၤဝဲအခါဖဲ ခါနး 95 နံၣ်န့ၣ်လီၤ. အခါခဲအံၤ သယ့ၣ်ခံတယၤအလီၢ်န့ၣ် လီၤဘံဝဲဒီး မ့ၢ်တၢ်လီၢ်ဖဲထံဒီးကပံာ်အိၣ်အလီၢ်တဖၣ်ဒီး ကဲထီၣ်က့ၤဝဲလၢစံာ်ဒီးသဝီ အိၣ်ဃုဖျၢၣ်လၢပှၤထူစံာ်ဖိအိၣ်ဝဲလီၤ. ဝ့ၢ်အခိၣ်ဒူလၢတၢ်မၤလၢ ဒၢခီအူခဲဖးဒိၣ် အထီတခီအိၣ်ဝဲတပ့ၢ်တဝး, အဒီၣ်ဃီၤတခီအိၣ် ခွံလဲၤမးဒီးအတီၢ်တခီသၢလဲၤမး, ဒီးဃိၣ်ဒီးတၢ်သွၣ်ခိၣ်အလီၢ်အကျဲတဖၣ်အိၣ်တ့ၢ်ဒံးဝဲတုၤခဲအံၤလီၤ. ဝ့ၢ်သယ့ၣ်ခံတယၤန့ၣ် အခါခဲအံၤ ပမ့ၢ်ပာ်ဝ့ၢ်မီၢ်စးလ့ၣ်မ့ၣ်အူန့ၣ် မီၢ်စးလ့ၣ်မ့ၣ်အူန့ၣ် လၢဝ့ၢ်ခၢၣ်သးဒီး ပမ့ၢ်ထိၣ်ဆူအကပၤဝးတရံးတခီဂ့ၤတခီဂ့ၤန့ၣ် ကအိၣ် 10 မံၤလးဃၣ်ဃၣ်လီၤ. ဝ့ၢ်တဖျၢၣ်အံၤ အိၣ်စံၣ်အိၣ်ကျၢၤဝဲယံာ်ယံာ်ကလဲာ်လီၤ. အဂ့ၢ်ဒ်အံၤ, ဖဲတရူးဖိလၢအလဲၤဘူၣ်တၢ်ဘါတၢ်ဖဲ ကီၢ်အ့ဒံယါဖဲ ခးနး 629 အပူၤန့ၣ် ယၢၤထီၣ်ဝဲဝ့ၢ်တဖျၢၣ်အံၤအမံၤလီၤ. စံးဝဲ ဆူကီၢ်အ့ဒံယါအကလံၤထံး ဒီးတၢ်လီၢ်အိၣ်ဝဲတဘ့ၣ်လၢတၢ်ကိးလၢ စံလံၤဆၣ်တိလိ သယ့ၣ်ခံတယၤလီၤ. ထူတပီၤန့ၣ် အိၣ်ဝဲဒီး ဘီအပိၤတဘ့ၣ် ကဆီဝါတဒု, ကျိၣ်တဖျၢၣ်ဒီးဒၢလွဲတဖျၢၣ်လီၤ. တၢ်သ့ၣ်တဖၣ်အံၤ မ့ၢ်တၢ်ကဟုကညီၢ်လၢအဂီၢ်ဖဲအကဲစီၤပၤအခါဒီး တၢ်ယူးယီၣ်ပာ်ကဲအီၤဒိၣ်မးလီၤ. ဖဲထူထူဘီ လဲၤဟးဝ့ၤဝီၤလၢအကီၢ်ပူၤအခါ ဒ်သိးကဃ့တၢ်ခိတၢ်သွဲအဂီၢ်န့ၣ် လဲၤဘၣ်ကျဲလၢပီၣ်လဲၣ်ပူၤဒီး လီၤအုးသံဝဲဖဲ နကရံၣ်န့ၣ်လီၤ. တၢ်လီၢ်အပူၤအံၤ ခဲအံၤတၢ်ကိးအီၤလၢ ဟီၣ်ခိၣ်နါဒ့နရံၣ် ဒီးအိၣ်ဘူးဝဲဖဲပသံၣ်ထံကျိအထၣ်လီၤ. ထူထူဘီသံဝံၤဒီး အဖိခွါထူထူရၣ် ပယီၤကိးလၢတူၤတရၣ် ကဲက့ၤစီၤပၤလၢအလီၢ်22 နံၣ်ဝံၤဒီး သံဝဲဖဲအသးအိၣ်81 နံၣ်န့ၣ်လီၤ. ထူထူဘီအမါအိၣ်သၢဂၤလီၤ. တၢတဂၤမ့ၢ်ဝဲ စၤတၣ်ဒ့ဝံး လၢအမ့ၢ်ပှိၢ်အနီၢ်ပၤမုၣ် နါခးအဖိမုၣ် ထီၣ်ဖိဝဲဖဲအအိၣ်ဃုာ်ဒီး ဆၣ်ဖါဝါ မဟးသၣ်ပၢ်ဝါအခါန့ၣ်လီၤ. ခံဂၤတဂၤမ့ၢ်ဝဲ ပ့ၣ်စၤတံၣ်လၢအမ့ၢ် နီၢ်ပၤမုၣ်ဖိလၢနၤကၣ်အကီၢ်ပူၤ, ဒီးသၢဂၤတဂၤမ့ၢ်ဝဲ ပၢ်ထွၣ်အနီၢ်ပၤမုၣ်ဖိန့ၣ်လီၤ. ဖဲထူထူဘီသံအခါန့ၣ် အမါအိၣ်တ့ၢ်ဒၣ်ထဲခံဂၤလီၤ. ဒီးမ့ၢ်ဝဲ ပ့ၣ်စၤတံၣ်ဒီး စၤတံၣ်ဒီးစၤတၣ်ဒ့ဝံးခံဂၤလီၤ. အမါအဂၤတဂၤန့ၣ် သံစိလၢထူထူဘီအမဲာ်ညါလီၤ. အမါစၤတၣ်ဒ့ဝံးထီၣ်ဖိအဖိခွါတဂၤဒီးယုၢ်ဝဲအမံၤလၢ ထူထူရၣ်လီၤ. ထူထူရၣ်အဖံလၢအမ့ၢ် စၤတၣ်ဒ့ဝံးအမိၢ်န့ၣ် မ့ၢ်ဝဲပှိၢ်အနီၢ်ပၤမုၣ်နါခးလီၤ. ကွၢ်မီကလၤမဟါယၤ စဝံၣ်ကွံအခီၣ်ထံးတကတြူၢ် ကဘျံးပၤ 127 ထူထူရၤသံဝံၤအလီၢ်ခံ စီၤပၤပၢတၢ် 32 ဂၤလီၤ. စီၤပၤလၢအပၢတၢ်လၢခံကတၢၢ်တဂၤအမံၤမ့ၢ် သူၣ်ပံၣ်ညၣ် ဒီးပၢတၢ် 11 နံၣ်ဝံၤဒီး တၢ်မၤသံအီၤလီၤ. ဖဲစီၤပၤတဂၤအံၤ ပၢတၢ်လၢခံ 7 နံၣ်အတီၢ်ပူၤန့ၣ် တၢ်အ့ၣ်လိာ်ဆိးက့အိၣ်ထီၣ်လၢပှၤခူဖိဝ့ၢ်ဖိအကျါလီၤ. အဂ့ၢ်ဒ်အံၤ, ဖဲစီၤပၤတဂၤအံၤပၢတၢ်အခါန့ၣ် မၤတၢ်တတီတလိၤ ဆီၣ်ဘံၣ်ဆီၣ်ဘၢပှၤကညီ လၢအမ့ၢ်ပှၤခူဖိဝ့ၢ်ဖိတဖၣ်ဒီး မၤလီၤပှီၢ်ကွံာ်ဃိၣ်တဖၣ်ဝံၤဒီး ဟံးန့ၢ်ထူစ့ဒီးတၢ်ထူးတၢ်တီၤတဖၣ်လီၤ. အဃိ တၢ်ပူထီၣ်လီထီၣ်အိၣ်ထီၣ်ဝဲဒီး ပှၤခူဖိဝ့ၢ်ဖိ လီၤဆီဒၣ်တၢ်စီၤတဖၣ် တၢထီၣ်တၢလီၤဒီး လီၤပြံလီၤပြါကွံာ်ဝဲလီၤ. ဒီးအဝဲဘၣ်တၢ်မၤသံအီၤတကီၢ်ခါဒီး ဝ့ၢ်သယ့ၣ်ခ့ၣ်တယၤန့ၣ် ဟးဂီၤဝဲဖဲ ခးနး 95 နံၣ်န့ၣ်လီၤ. တုၤနုၤတစု ပှၤခူဖိဝ့ၢ်ဖိလၢအသးတလီၤပလိာ်အသးဒီး တၢထီၣ်တၢလီၤတဖၣ် နီၤဖးလီၤအသးသၢဖု ဒ်ပစံးတၢ်အသိး, ပှိၢ်ဒီးစီၤတဖု, ဘှဲဒီးဆီတဖု, ဒီးကိးလၤသးပှၤကညီကးပြါတဖုလီၤ. ကိးလၤသူပှၤကညီကးပြါတဖုအံၤ ကိးလီၤအသးလၢ မရမး ဒီးအခိၣ်မ့ၢ်စီၤပၤသူၣ်ပံၣ်ညၣ်အဖိခွါ ကိးဝဲအမံၤလၢ သမူတရံးလီၤ. မရမးတဖၣ်အံၤမ့ၢ်ဝဲ ပှၤပယီၤဖိလၢမုၢ်မဆါတနံၤအံၤတဖၣ်လီၤ. လၢပယီၤအလံာ်စံၣ်စိၤတဲစိၤ မဟါယၤစဝ့ၣ်အပူၤန့ၣ်စံးဝဲ, ပှၤလီၤဖးသၢကလုာ်ဒ်ပစံးတၢ်အသိး, ပၠူၣ်, ကၤယၤ, ဒီး မရမးလီၤ. ဒီးမရမးန့ၣ်မ့ၢ်ပယီၤလီၤ. တၢ်ကတိၤမရမးတဘီအံၤ ပၢၢ်ထီၣ်ဝဲအဆိကတၢၢ်လၢပယီၤအတၢ်စံၣ်စိၤတဲစိၤ မဟါယၤစဝ့ၣ်အပူၤလၢ စးစီၤအလီၢ်လီၤ. အနီၢ်နီၢ်တခီန့ၣ် မ့ၢ်ဝဲ ကိးလၤသူဒီးယိၤကးပြါ, ကိးလၤသူဒီးပှၤကညီကးပြါတဖၣ် အသးတလီၤပလိာ်ဒီးပှၤကညီအဃိ ကိးလီၤအသးလၢ မရမးလီၤ. ကိးလၤသူကးပြါမရမးတဖၣ်အံၤ ဟးထီၣ်ကွံာ်ဝဲလၢ သယ့ၣ်ခ့ၣ်တယၤဒီး လဲၤဝဲဆူကလံၤစိး ဒီးအိၣ်ဝဲဆိးဝဲဖဲ မံတူာ်လၢအအိၣ်လၢ သယဲမိၣ် အကလံၤစိးတခီ, ဒီးလၢခံသုးကဒီးအလီၢ်ဆူထးခီဒီး တုၤမ့ၢ်အဟးဝ့ၤဝီၤဝဲ 13 နံၣ်ဝံၤအလီၢ်ခံ အဝဲသ့ၣ်ပာ်လီၤအတၢ်အိၣ်တၢ်ဆိးအလီၢ်ဖဲ ပျ့ၣ်ကျိအကၢၢ်ခိၣ်လၢမုၢ်ထီၣ်တကပၤဒီး တၢ်လီၢ်ဖဲန့ၣ် သဝီအိၣ်ဝဲ 19 ဖျၢၣ်ဒီး အဝဲသ့ၣ်အခိၣ် သမူတရံး သူၣ်ထီၣ်ဝ့ၢ်ပကၤအပူၤ, ဒီးလၢအဝဲအတၢ်ပၢအဖီလာ်န့ၣ် စ့ၢ်ကီးအိၣ်ဝဲ 19 ဂၤ လၢသဝီ 19 ဖျၢၣ်အပူၤလီၤ. စီၤပၤပၢတၢ်လၢ ဝ့ၢ်ပကၤစးထီၣ်လၢ သမူတရံးဒီးတုၤလီၤလၢ အနီရထၣ်အစိၤဖဲ ခးနး 1444 နံၣ် ခဲလၢာ်မ့ၢ်ဝဲအဂၤ 42 ဂၤလီၤ. 1044 နံၣ်န့ၣ် ခဲလၢာ်မ့ၢ်ဝဲအဂၤ 42 ဂၤလီၤ. ဒီးလၢအနီရထၣ်ပၢတၢ်အလီၢ်ခံ စီၤပၤပၢတၢ်ဖဲ ဝ့ၢ်ပကၤန့ၣ် 13 ဂၤလီၤ. ဒ်ပစံးတၢ်အသိး စးထီၣ်လၢအနီရထၣ်သံဝံၤ အဖိခွါ စီၤလူပၢတၢ်အစိၤ တုၤလီၤလၢစီၤမိၣ်နံးပၢတၢ်န့ၣ် မ့ၢ်ဝဲ 13 ဂၤလီၤ. ခိၣ်ဃိန့ၣ် ဒီပုၢ်ဒီဝဲၢ်သ့ၣ်ဧၢ, အဝဲ လံာ်ဝဲအံၤ ယဖးအီၤဒီး ယလဲၤသးတဘျ့တစီဘၣ်. ဘၣ်ဆၣ်ဒီးယဆၢလၢ သုကဒိကနၣ်အီၤဃဲးဃဲး မ့ၢ်တဘျ့တစီဘၣ်. ဘၣ်ဆၣ်ဒီးကဒီးက့ဒီး သုကပာ်ခဲကဲသိး သုတၢ်နၢ်ဟူဘၣ်က့ၤ အဝဲပှၤကညီအတၢ်စံၣ်စိၤတဲစိၤတခါအံၤနီၤ. ခဲအံၤန့ၣ် ပကဖးဒုးနၢ်ဟူကဒီးလိာ်သးလၢ ဆၣ်ဖးဝါ ဒီးဖီဖးဝါကဲထီၣ်စီၤပၤဖဲပှိၢ်ဝ့ၢ်နီၤ. အခါဖဲခ့ၣ်ပတူၣ်တၢ်ဟးထီၣ်လၢတကီဒီး လူၤထိးတံၢ်လၢအဟဲမၤတံာ်တာ်ထံဖိကီၢ်ဖိ ဖဲတကီတဒုအခါန့ၣ် ယိၤတဖၣ်ဟဲနုာ်မၤဟးဂီၤတကီအဘီအမုၢ်ဒီး စီၤပၤစီၤမီၢ်ပှဲၤဒီးအမါဘၣ်ဟးထီၣ်လၢတကီဒီး ဃ့ၢ်ကွံာ်ဝဲဆူပှၢ်လၢ်ကျါလီၤ. အခါဖဲန့ၣ် စီၤမီၢ်ပှဲၤအမါဒၢထီၣ် အိၣ်ဖျဲၣ်ထီၣ်အဖိခွါ သဃံးဖိခံဂၤဖဲ ချးနး 504 နံၣ်န့ၣ်လီၤ. အဒိၣ်တဂၤယုၢ်ဝဲအမံၤလၢ ဆၣ်ဖးဝါ, ပယီၤကိးလၢ မဟါသၣ်ပၢ်ဝါ, ဒီးအဆံးတဂၤန့ၣ် ယုၢ်ဝဲအမံၤလၢ ဖီဖးဝါ, ပယီၤကိးလၢ စူလးသးပၢ်ဝါလီၤ. ဖိသၣ်ဆံးခံဂၤအံၤ ဖဲအသးအိၣ် 12 နံၣ်အခါ လဲၤဟးလၢပှၢ်ပူၤဒီး ထံၣ်ဝဲဘျၢၣ်တဖျၢၣ်ဒီး လဲၤထီၣ်ဆ့ၣ်နီၤအိၣ်ဘှံးဝဲလၢ ဘျၢၣ်တဖျၢၣ်န့ၣ်အဖီခိၣ်လီၤ. ဖဲအအိၣ်ဘှံးဝဲလၢဘျၢၣ်အဖီခိၣ်န့ၣ် နၢ်ဟူဝဲလၢတၢ်သီၣ်ရၤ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 လၢဘျၢၣ်အကပၤဒီးကွၢ်ဃီၤဝဲ, ဒီးထံၣ်ဝဲလၢတၢ်ပူၤအိၣ်တပူၤ, ဒီးဖဲအကွၢ်နုာ်ဝဲဆူတၢ်ပူၤအခါ ဂုၢ်ဒိၣ်ပယိၤန့ၣ် သးသဖိထီၣ်ဝဲ, ဂုၢ်တုၤအဒိၣ်န့ၣ် ပကိးလၢပယိၤ, ဒီးဂုၢ်သါ အသဝံဘၣ်ဒိအမဲာ်ချံခံဂၤလိၤဒီး အမဲာ်ချံဆါထီၣ်ဒီး တထံၣ်လၢၤဘၣ်တၢ်ခံဂၤလၢာ်လီၤ. လၢတၢ်အံၤအဃိ အပၢ်စီၤမီၢ်ပှဲၤသူၣ်အုးသးအုးဒီးကိးန့ၢ်သရၣ်လၢအကမၤဘျါက့ၤအဖိခံဂၤအမဲာ်ချံဆါလၢ အတထံၣ်က့ၤတၢ်ကပီၤန့ၣ်လီၤ. သရၣ်ကူစါသနာ်က့ အမဲာ်တထံၣ်ထီၣ်တၢ်ဘၣ်. လၢန့ၣ်အမဲာ်ညါ မ့ၢ်ကဒီးတၢ်အခ့အခါလၢယိၤဒီးပှၤကညီဂုာ်လိာ်ထံကီၢ်ဒီး တၢထီၣ်တၢလီၤအဃိ, စီၤမီၢ်ပှဲၤသူၣ်ကိၢ်သးဂီၤဒီးဘၣ်ယိၣ်ဘၣ်ဘီဝဲလၢ အဖိခွါမဲာ်တထံၣ်တၢ်ခံဂၤအံၤ ယိၤကမၤသံဘၣ်ဖုးအဃိ ကူၣ်ထီၣ်ဝဲလၢ အကဆှၢအဖိခံဂၤဆူတၢ်လီၢ်အဂၤ လၢအပူၤဖျဲးဒီးတၢ်မၤသံမၤဝီအလီၢ်ဒီး မၢအခ့အပှၤဘှီထီၣ်န့ၢ် အဝၣ်ထိ ဒီးဒ်သိးကဆှၢဒီးအံးထွဲကွၢ်ထွဲ အဖိခွါခံဂၤအဂီၢ်န့ၣ် ကိးန့ၢ်ဝဲအခ့အပှၤလၢအနာ်န့ၢ်အီၤမူမူနီၢ်နီၢ်ခံဂၤဒီး စံးဘၣ်တဲဘၣ်ဝဲလၢ အတၢ်ကူၣ်မ့ၢ်ဒ်အံၤဒ်နုၤဒီး အခ့အပှၤခံဂၤအၢၣ်လီၤအီလီၤဝဲလၢ အကမၤဒ်စီၤမီၢ်ပှဲၤတဲအီၤအသိးလီၤ. ဒ်န့ၣ်အသိး ပှၤဘှီန့ၢ်အဝၣ်ထိဝံၤ ဒၢနုာ်ဝဲ တၢၢ်သပၢၤခွးဒီးတၢ်အီၣ်တၢ်အီလၢလၢပှဲၤပှဲၤလၢထိအပူၤဝံၤ ဆှၢနုာ်ဝဲအဖိခွါခံဂၤဒီး အခ့အပှၤလၢအနာ်န့ၢ်အီၤမူမူနီၢ်နီၢ်ခံဂၤလၢအတၢ်ကအံးထွဲကွၢ်ထွဲအဖိအဂီၢ်ဒီး ဟ့ၣ်စ့ၢ်ကီးဝဲအဖိအထူအစ့ ဒ်အကြၢးအဘၣ်, ဒ်သိးဖဲအလီၢ်မ့ၢ်အိၣ်န့ၣ် ကသူဘၣ်စွဲဘၣ်ဝဲအဂီၢ်ဝံၤ ဒိးထီၣ်ထိ ထိၣ်ထွံလီၤဝဲထိန့ၣ် ဆူပျ့ၣ်ထံကျိဒီး ဖဲအလီၤထွံအခါ ဘၣ်န့ၢ်အတီၤဖဲ အအိၣ်ကတီၢ်ဝဲလၢမုၢ်ဟါလီၤဖဲတၢ်လီၢ်တတီၤန့ၣ် ပှၤကညီကသံၣ်သရၣ်အဖိမုၣ်တဂၤ အမံၤမ့ၢ် နီၢ်မုၣ်ခံဟဲလီၤ ဒၢၣ်ထံဖဲထံကၢၢ်နံၤ ထံၣ်အဝဲသ့ၣ်ဒီး ကတိၤသကိးတၢ်ဒီးအီၤလီၤ. နီၢ်မုၣ်ခံသ့ၣ်ညါဘၣ်ပှၤဒီပုၢ်ဝဲၢ်သဃံးခံဂၤ မ့ၢ်တကီစီၤပၤအဖိခွါဒီး အမဲာ်ချံဆါဒီး တထံၣ်လၢၤဘၣ်တၢ်အဂ့ၢ်အပီၢ်ဒီး သးကညီၤဘၣ်ဝဲအဃိ နီၢ်မုၣ်ခံစံးဘၣ်အီၤလၢ သးကဃုန့ၢ်အကသံၣ်ကသီဒီးမၤဘျါက့ၤအမဲာ်ချံဆါန့ၣ်လီၤ. နီၢ်မုၣ်ခံက့ၤတဲဘၣ်အပၢ်ကသံၣ်သရၣ်လၢတၢ်ဂ့ၢ်တၢ်ကျိၤလၢအထံၣ်ဘၣ်ဒီးသ့ၣ်ညါဝဲတဖၣ်, ဒီးအပၢ်စ့ၢ်ကီးတုၤမ့ၢ်အနၢ်ဟူဘၣ်တၢ်ဂ့ၢ်ဒီး သးကညီၤဘၣ်စ့ၢ်ကီးဝဲပှၤဒီပုၢ်ဝဲၢ်ခံဂၤန့ၣ်လီၤ. အဃိဟဲကူစါဒီးမၤဘျါက့ၤဝဲအမဲာ်ချံဆါဒီး အမဲာ်ချံကပီၤထီၣ်ဒီး ထံၣ်ထီၣ်က့ၤတၢ်ခံဂၤလိၤလီၤ. မ့ၢ်လၢနီၢ်မုၣ်ခံ ဒီဖိပၢ်ခံဂၤမၤဘျုးအီၤအဃိ ဟ့ၣ်လီၤဝဲကသံၣ်သရၣ်တဂၤန့ၣ် အထူအစ့ဒ်အကြၢးအဘၣ်ဒီး တဲဘၣ်ဝဲနီၢ်မုၣ်ခံလၢအတၢ်ကအိၣ်ဒီးအီၤတပူၤဃီဒီး ကမၤအီၣ်မၤအီ ဒီးနီၢ်မုၣ်ခံစံးဆၢအီၤလၢအပၢ်မ့ၢ်အၢၣ်လီၤဒီး သးကအိၣ်ဒီးအီၤလီၤ. တုၤနုၤတစု ဒီပုၢ်ဝဲၢ်ခွါခံဂၤဃ့န့ၢ်အခွဲးလၢနီၢ်မုၣ်ခံအပၢ်အအိၣ်ဒီး အပၢ်အအိၣ်ဒီးအပၢ်အၢၣ်လီၤအီလီၤအဃိ နီၢ်မုၣ်ခံအိၣ်ဒီးအီၤဒီး ပိာ်အဝဲသ့ၣ်အခံဆူ ကီၢ်လးခီဒ်သိးအကပာ်လီၤအတၢ်အိၣ်တၢ်ဆိးအလီၢ်တပူၤပူၤအဂီၢ်လီၤ. ခ့ပတူၢ်တၤအိၣ်ဖဲပှိၢ်ဝ့ၢ်ဒီးတချုးအကဲထီၣ်ဒံးဘၣ် အံသံးအခါန့ၣ် အဝဲဒၣ်န့ၣ်အမါလၢ အဝဲဒၣ်န့ၢ်အမါလၢပှၤကညီမုၣ်တဂၤဖဲပိာ်ဝ့ၢ်န့ၣ်ဒီး ထီၣ်ဖိဝဲအဖိမုၣ်ဖိတဂၤ ဒီးအမိၢ်ယုၢ်န့ၢ်အမံၤလၢ နီၢ်တၢ်ယံၤလီၤ. အခီပညီမ့ၢ်ပှၤထံယံၤကီၢ်ယံၤဖိလီၤ. ခ့ပတူၢ်တၢ်ကဲထီၣ်အံသံးဖဲအဖိမုၣ်တဂၤအံၤ မုၣ်ကနီၤထီၣ်သီအခါလီၤ. အခါဖဲန့ၣ် ဆၣ်ဖးဝါ ဖီဖးဝါ နီၢ်မုၣ်ခံ ဒီးအခ့အပှၤခံဂၤ ခဲလၢာ်ယဲၢ်ဂၤ လီၤထွံလၢထိအဖီခိၣ်ဒီး တချုးအတုၤလီၤဒံးဘၣ်ဖဲပိာ်ဝ့ၢ်န့ၣ်ထိးထီၣ်အထိလၢထံကျိကၢၢ်ခိၣ်လီၤ. ဘၣ်န့ၢ်အတီၤဒီးထံၣ်လိာ်အသးလၢခ့ပတူၢ်တၢ်အဖိမုၣ် နီၢ်တၢ်ယံၤဟဲဒၢၣ်ထံလၢထံကျိပူၤဖဲ အဝဲ နီၢ်တၢ်ယံၤအဂ့ၢ်အပီၢ်ဒီး အတၢ်အိၣ်တၢ်ဆိးအလီၢ်အကျဲဒီး နီၢ်တၢ်ယံၤတဲဘၣ်အီၤလၢသးမ့ၢ်အံသံးအဖိမုၣ်ဒီး သးဟဲဒၢၣ်န့ၢ်သးပၢ်အထံလီၤ. တုၤနုၤတဘျီ ဆၣ်ဖးဝါ ဖီဖးဝါ ဒီးနီၢ်မုၣ်ခံ သၢဂၤလဲၤပိာ်အခံဆူ အံသံးအအိၣ်ဒီးအိၣ်ဘှံးအိၣ်သါဖဲန့ၣ်လီၤ. အံသံးသံကွၢ် အံသံးသံကွၢ်ဆၣ်ဖးဝါလၢအဂ့ၢ်ဒီးအတၢ်အိၣ်တၢ်ဆိးအလီၢ်ဒီး တုၤအတၢ်တဲဘၣ်အီၤဒီးသ့ၣ်ညါဘၣ်ဝဲလၢ ဒီပုၢ်ဝဲၢ်ခံဂၤအံၤ မ့ၢ်အဝဲၢ်ပိာ်မုၣ်အဖိခွါဒီး သူၣ်ခုသးခုဝဲဖးဒိၣ်လီၤ. လၢခံဒုးန့ၢ်အဖိဒိၣ်ခွါအဒိၣ်တဂၤ ဆၣ်ဖးဝါအမါလၢအဖိမုၣ်နီၢ်တၢ်ယံၤလီၤ. ဒီးအဖိဒိၣ်ခွါအဆံးတဂၤ ဖီဖးဝါန့ၣ် ဒုးန့ၢ်ဝဲအမါလၢနီၢ်မုၣ်ခံလီၤ. ဝံသးစူၤနီၤ, အခါဖဲန့ၣ် ဘၣ်ကဒီးလၢကီၤလၤသူအိၣ်လၢရၢၢ်ခၢၣ်ကီၢ်တဖၣ် ဟဲဒုးပိာ်ဝ့ၢ်ဒီး က့ၤဖီၣ်န့ၢ်ပိာ်ဝ့ၢ်အစီၤပၤအမံၤမ့ၢ် စီၤသၣ်ဘုလါလီၤ. ဒီးစီၤသၣ်ဘုလါအမါ နီၢ်မုၣ်အမံၤမ့ၢ် နါခါ မိၢ်ထံးမုၣ်တဂၤ ပၢက့ၤပိာ်ဝ့ၢ်န့ၣ်လၢအဝၤအလီၢ်လီၤ. အခါဖဲန့ၣ် ခ့ပတူၢ်တၢ်လၢအကဲအံသံးတဂၤန့ၣ် ကယဲၢ်မ့ၢ်ပှၤအိၣ်လၢပိာ်ဝ့ၢ်တဖၣ် ပာ်ကဲအီၤလၢ အမ့ၢ်ပှၤကူၣ်ဘၣ်ကူၣ်သ့လၢအအိၣ်ဒီးတၢ်နၢ်ပၢၢ်အဒိၣ်အယိာ်လၢပှၤဂၤသ့ၣ်ညါအီၤတသ့ဘၣ်တဖၣ်ဒီး နီၢ်ပၤမုၣ်နါခါ အနီၢ်ကစၢ်ဒၣ်လဲာ်ယူးယီၣ်ပာ်ကဲအီၤ ဒီးတၢၣ်ပီၣ်တၢၣ်ပီတၢ်ဒီး အံသံးန့ၣ်ထီဘိလၢတၢ်ပၢတၢ်ပြးအပူၤလီၤ. ဒ်န့ၣ်အသိးမ့ၢ်လၢ စီၤပၤတအိၣ်ဘၣ်လၢပိာ်ဝ့ၢ်န့ၣ်အဃိ, အံသံးဟ့ၣ်ကူၣ်နၤခါလၢ အကဒုးကဲဆၣ်ဖးဝါလၢစီၤပၤဖဲပိာ်ဝ့ၢ်န့ၣ်ဒီး ကပၢတၢ်လၢနါခါအလီၢ်လီၤ. နါခါဆိကမိၣ်ဝဲလၢ သးမ့ၢ်ပိာ်မုၣ်ပိာ်မၢၤအဃိ, သးဒုၣ်သးဒါမ့ၢ်ဟဲ တၢ်ကကီလၢသးဂီၤအဃိ, အၢၣ်လီၤအံသံးအတၢ်ဟ့ၣ်ကူၣ်ဒီး ဆၣ်ဖးဝါကဲထီၣ်စီၤပၤဒီး ပၢပိာ်ဝ့ၢ်ဒီး ဟံးန့ၢ်စ့ၢ်ကီးနၤခါဒ်အမါခံဂၤအသိးလီၤ. မ့ၢ်နာ်သက့ဒ်န့ၣ်ဒီး ပာ်ကဲနၤခါဒ်အမါလၢအဒိၣ်တဂၤ, ဒီးနီၢ်တၢ်ယံၤဒ်အမါလၢအသးပှၢ်န့ၢ်နီၢ်တၢ်ယံၤဒီး မ့ၢ်စ့ၢ်ကီးပှၤတဂၤလၢ အပၢဒၣ်ဝဲအဝ့ၢ်လၢညါတဘျီဒ်စီၤလိၣ်စီၤပၤလၢအဂၤတဖၣ်အသိးလီၤ. ဒ်ပစံးတၢ်အသိး, လၢဝ့ၢ်တကီဟးဂီၤအနံၣ် 20 ဖဲချးနး 503 တုၤ 448 20 နံၣ်အလီၢ်ခံန့ၣ်လီၤ. လၢအမါခံဂၤအကျါ, နၤခါထီၣ်ဖိအဖိမုၣ်တဂၤ, ဒီးယုၢ်ဝဲအမံၤလၢ စၤဒၤဒ့ဝံးလီၤ. နၤခါအိၣ်ဖျဲၣ်အဖိမုၣ်အံၤဝံၤတယံၤတမီၢ်ဒီးသံဝဲလီၤ. အမါနီၢ်တၢ်ယံၤတဂၤအံၤ ဖဲအဒၢထီၣ်အဖိ 3 လါဝံၤအလီၢ်ခံ အဝၤစီၤပၤဆၣ်ဖးဝါသံဝဲဒၣ်လီၤ. နီၢ်တၢ်ယံၤဒၢလီၤတဲာ်လၢအဝၤသံအလီၢ်ခံဒီး တုၤအမုၢ်အလါဘၣ်ဒီး အိၣ်ဖျဲၣ်ထီၣ်ဝဲအဖိပိာ်ခွါတဂၤ, ဒီးမ့ၢ်လၢအအဲၣ်ဝဲဒိၣ်အဃိ ယုၢ်ဝဲအမံၤလၢထူထူဘီလီၤ. အခီပညီန့ၣ်မ့ၢ်ဝဲဒ်အပာ်ကဲထူလၢအမ့ၢ်တၢ်အဘီတဖၣ် လၢတၢ်လုၢ်ဒိၣ်ပှ့ၤဒိၣ်အသိးန့ၣ်, အဖိခွါလၢအအဲၣ်ဒိၣ်မးပာ်ကဲဝဲလၢတၢ်လုၢ်ဒိၣ်ပှ့ၤဒိၣ်န့ၣ် ယုၢ်ဝဲအမံၤလၢထူထူဘီလီၤ. ဆၣ်ဖးဝါပၢတၢ် 6 နံၣ်ဝံၤဒီးသံဝဲလီၤ. အပုၢ်ဖီဖးဝါကဲထီၣ်က့ၤစီၤပၤလၢအလီၢ်ဖဲ ချးနး 478 ဒီးပၢတၢ် 38 နံၣ်ဝံၤသံဝဲဖဲအသးအိၣ် 61 နံၣ်အခါလီၤ. အဖိဒိၣ်ခွါနီၢ်တၢ်ယံၤ အဖိခွါထူထူဘီ ပယီၤကိးလၢတူတပီၤ ကဲထီၣ်စီၤပၤလၢအလီၢ်ဖဲချါနး 443 နံၣ်န့ၣ်လီၤ. ထူထူဘီဟံးန့ၢ်အမါလၢ စၤဒၤဒ့ဝံးလၢအမ့ၢ် နၤခါအဖိမုၣ်လၢအထီၣ်ဖိဝဲဖဲအအိၣ်ဃုာ်ဒီး ဆၣ်ဖးဝါအခါန့ၣ်လီၤ. ထူထူဘီအပၢ်ဒီး စၤဒၤဒ့ဝံးအပၢ်န့ၣ် မ့ၢ်ပှၤတဂၤဃီ ဒ်ပစံးတၢ်အသိး ဆၣ်ဖးဝါန့ၣ်လီၤ. နာ်သက့ထူထူဘီအမိၢ်န့ၣ် မ့ၢ်နီၢ်တၢ်ယံၤ, ဒီးစၤဒၤဒ့ဝံးအမိၢ်န့ၣ် မ့ၢ်နၤခါ လၢအမ့ၢ်ဆၣ်ဖးဝါအမါခံဂၤလိာ်န့ၣ်လီၤ. ထူထူဘီပၢတၢ်အနံၣ် 70 ဒီးမ့ၢ်စီၤပၤလၢအဘှီဒိၣ်ထီၣ်လဲၢ်ထီၣ်ပိာ်ဝ့ၢ်တဂၤ ဖဲအကဲထီၣ်စီၤပၤအခါန့ၣ်လီၤ. ဖဲအဝဲဒၣ်လဲၤဃ့တၢ်ခိတၢ်သွဲအခါန့ၣ် လီၤအုးသံဝဲလၢပီၣ်လဲၣ်ပူၤ ဖဲတၢ်လီၢ်ဖဲထံသဝံး အိၣ်ဝဲအလီၢ်ကိးဝဲလၢ နကရံၣ် အိၣ်ဘူးဖဲပသံၣ်ကျိအထးန့ၣ်လီၤ. ထူထူဘီဖဲအသံအခါအသးအိၣ်105 နံၣ်လီၤ. ထူထူဘီသံဝံၤအဖိခွါ ထူထူရါပၢက့ၤတၢ်လၢအပၢ်အလီၢ်လီၤ. ထူထူရါမ့ၢ်စၤဒၤဒ့ဝံးအဖိခွါ ဒီးနၤခါအလံၤခွါလီၤ. ပယီၤကိးထူထူရါ တထံတဆးဘၣ်အဃိ ကိးဝဲလၢတူၢ်တရၣ်တနီၤ တွံၢ်တရၣ်တနီၤလီၤ. ဒ်န့ၣ်အသိးထူထူဘီန့ၣ် ကိးဝဲလၢတူၢ်တပီၢ်တနီၤ တွံၢ်တပီၢ်တနီၤလီၤ. ထူထူရါပၢတၢ်22 နံၣ်ဝံၤဒီး သံဝဲဖဲအသးအိၣ်81 နံၣ်အခါလီၤ. အဖိခွါ ယၤဘီထီၣ်လၢအလီၢ်ပၢတၢ် အနံၣ် 50 ဝံၤဒီး သံဝဲဖဲအသးအိၣ် 90 နံၣ်အခါန့ၣ်လီၤ. ယၤဘီသံဝံၤအဖိခွါ ယၤမၣ်ပၢက့ၤတၢ်အနံၣ် 50 ဝံၤ သံဝဲဖဲအသးအိၣ် 80 နံၣ်အခါန့ၣ်လီၤ. ဝံၤဒီးအဖိခွါ ယၤခၣ်ပၢတၢ်31 နံၣ်ဝံၤ သံဝဲဖဲအသးအိၣ်71 နံၣ်အခါလီၤ. ဝံၤဒီးအဖိခွါ ခါလီၤပၢတၢ်38 နံၣ်ဝံၤ သံဝဲဖဲအသးအိၣ် 75 နံၣ်အခါန့ၣ်လီၤ. ဝံၤဒီးအဖိခွါ လဲၤခဲးပၢတၢ်34 နံၣ်ဝံၤ သံဝဲဖဲအသးအိၣ်73 နံၣ်အခါန့ၣ်လီၤ. ဝံၤဒီးအဖိခွါ သံရံၤခၣ် ပၢတၢ်28 နံၣ်ဝံၤ သံဝဲဖဲအသးအိၣ်68 နံၣ်အခါလီၤ. ဝံၤဒီးအဖိခွါ သံရံၣ်ပၢတၢ်9 နံၣ်ဝံၤ သံဝဲဖဲအသးအိၣ်60 နံၣ်အခါန့ၣ်လီၤ. တုၤလီၤဖဲအံၤဒီး စီၤပၤမီၢ်ပှဲၤ သတိမဟါယၤစၣ် အစၢၤအသွဲၣ်ကတၢၢ်ဝဲဒၣ်လီၤ. ဒ်ပစံးတၢ်အသိး စးထီၣ်လၢဆၣ်ဖးဝါတုၤလီၤဖဲ သံရံၣ်ရဲၣ်ပၢတၢ်န့ၣ် မ့ၢ်ဝဲခဲလၢာ်16 ဂၤလၢအမ့ၢ်စီၤမီၢ်ပှဲၤအဖိအလံၤအလိၤအလၤ ဒီးအစၢၤတဖၣ်န့ၣ်လီၤ. တုၤမ့ၢ်သံရံၣ်ရဲၣ်သံဒီး ပှၤလၢအတမ့ၢ်ဘၣ်စီၤပၤမီၢ်ပှဲၤအစၢၤကတၢၢ်ဝဲဒီး ပှၤလၢ ဃၣ်ဃၢၤတဂၤအမံၤမ့ၢ် ငၤတပၤနုာ်လီၤပၢတၢ်ဖဲပူဝ့ၢ် သယ့ၣ်ခံတယၤန့ၣ်လီၤ. ငၤတပၤသံဝံၤဒီးအစၢၤအသွဲၣ်အဘူးအတံၢ် ပၢက့ၤတၢ်တဂၤဘၣ်တဂၤ ဒီးတုၤလီၤဖဲ စီၤပၤသူၣ်ပံၣ်ညၣ် ပၢတၢ်အခါန့ၣ် ပူဝ့ၢ် သယ့ၣ်ခံတယၤဟးဂီၤဝဲဒၣ်လီၤ. စးထီၣ်လၢငၤတပၤပၢတၢ်ဒီး တုၤလီၤဖဲသူၣ်ပံၣ်ညၣ်ပၢတၢ်န့ၣ် မ့ၢ်ဝဲခဲလၢာ်16 ဂၤလီၤ. မ့တမ့ၢ်စးထီၣ်လၢဆၣ်ဖးဝါပၢတၢ်ဒီး တုၤလီၤဖဲသူၣ်ပံၣ်ညၣ်ပၢတၢ်လၢသခ့ယ့ၣ်တယၤန့ၣ် စီၤပၤပၢတၢ်ခဲလၢာ်မ့ၢ်ဝဲ27 ဂၤလီၤ. စီၤပၤပၢတၢ်လၢပူဝ့ၢ် သယ့ၣ်ခံတယၤအပူၤန့ၣ် စးထီၣ်လၢစီၤပၤဆၣ်ဖးဝါ ဒီးတုၤလီၤလၢစီၤပၤသံရံၣ်ရဲၣ်န့ၣ် ခဲလၢာ်မ့ၢ်ဝဲ11 ဂၤ, ဒီးပှၤတဖၣ်အံၤ ပမ့ၢ်က့ၤဒွးလၢအသွံၣ်အထံန့ၣ် မ့ၢ်ဝဲပှၤကညီဒီးကီၢ်လၤသူအိၣ်ဃုာ်ဒီးထီၣ်ဖိဝဲတဖၣ်ဒီး ပစံးလၢအမ့ၢ်ကီၢ်လၤသူပှၤကညီကးပြါန့ၣ်သ့ဝဲဒၣ်လီၤ. ဒ်ပစံးတၢ်အသိး ဆၣ်ဖးဝါဒီးဖီဖးဝါခံဂၤန့ၣ် အပၢ်မ့ၢ်ပှၤကညီစီၤမိၢ်ပှဲၤဒီးအမိၢ်မ့ၢ်က့ၤနရၤဒ့ဝံၣ်လီၤ. ဒ်န့ၣ်အသိး နီၢ်တၢ်ယံၤလၢအမ့ၢ်ဆၣ်ဖးဝါအမါန့ၣ် အမိၢ်မ့ၢ်ပှၤကညီမုၣ်ဒီးအပၢ်မ့ၢ်ကီၢ်လၤ သူ ခ့ၣ်ပတူၣ်တၢ်န့ၣ်လီၤ. ဒ်န့ၣ်အသိးထူထူဘီလၢအမ့ၢ်နီၢ်တၢ်ယံၤအဖိခွါန့ၣ် ဟံးန့ၢ်အမါလၢ နၤခါအဖိမုၣ် ဒၤဒ့းဝံၣ်လီၤ. ဒ်န့ၣ်အသိးထူထူရါအမိၢ် မ့ၢ်စၤဒၤဒ့းဝံၣ်လၢအမ့ၢ်နၤခါအဖိမုၣ်လီၤ. ကယဲၢ်မ့ၢ်ပှၤလၢ အဖီခိၣ် 10 တဂၤအံၤ ပမ့ၢ်ကွၢ်အသွံၣ်ဒီး မ့ၢ်ဝဲပှၤကညီ ဒီးကီၢ်လၤသူအသွံၣ်ဃါဃုာ်အသးဒီး ပစံးလၢအမ့ၢ်ကီၢ်လၤသူပှၤကညီကးပြါလီၤ. ဘၣ်ဆၣ်ဒီးဒ်အဖျါဝဲအသိး ပှၤကညီအသွံၣ်တခီအါန့ၢ်ဒံးကီၢ်လၤသူအသွံၣ်အဃိ ပစံးလၢ အဝဲသ့ၣ်မ့ၢ်ပှၤကညီစီၤပၤန့ၣ်သ့ဝဲ ဒိၣ်န့ၢ်ဒံးပစံးလၢအမ့ၢ်ကီၢ်လၤသူစီၤပၤတခီလီၤ. လၢန့ၣ်အမဲာ်ညါ ပှၤထံဖိကီၢ်ဖိတဖၣ် မ့ၢ်ထဲပှၤကညီလီၤ. ပှၤထံဂၤကီၢ်ဂၤဖိအိၣ်ဒၣ်ထဲစှၤဂၤလီၤ. ဖဲစီၤပၤသူၣ်ပညၣ်ပၢတၢ်ဖဲပိၢ်ဝ့ၢ်အခါန့ၣ် အဝဲဒၣ်လဲၤဒုးပှၤကညီအကီၢ်ဖဲစီၤဝ့ၢ်ဒီး မၤနၢၤပှၤကညီအဃိ ဟံးန့ၢ်ဝဲတၢ်ထူးတၢ်တီၤတဖၣ်ဝံၤဒီး ဟဲက့ၤကဒါက့ၤဝဲဆူအထံအကီၢ်ဖဲပိၢ်ဝ့ၢ် 1800 န့ၣ်လီၤ. ဒ်န့ၣ်အသိး ပှၤစီၤဖိအိၣ်လၢ 1800 တဖၣ်အသးတမုာ်ဒီး ဒ်တၢ်သိၣ်တၢ်သီတအိၣ်ဘၣ်လၢအသးကံၢ်ပူၤအသိး ဂုာ်လီၤပှီၢ်ကွံာ်ဝဲဃိၣ်ဂိၤဝၣ်ဂိၤတဖၣ်ဒီး ကယဲၢ်မ့ၢ်တၢ်ထူးတၢ်တီၤအိၣ်လၢ ဃိၣ်ပူၤဝၣ်ပူၤတဖၣ်န့ၣ် ဟံးန့ၢ်ဝဲဒီး မၤတၢထီၣ်တၢလီၤ မၤတရီတပါ ပှၤခူဖိဝ့ၢ်ဖိလၢအတီအလိၤတဖၣ်လီၤ. တုၤနုၤတဘျီ ပှၤခူဖိဝ့ၢ်ဖိလၢ အဂ့ၤမ့ၢ်ဂ့ၤ အအၢမ့ၢ်ဂ့ၤ အသးဆါလိာ်အသးသကိးသကိးအဃိ ပူထီၣ်လီထီၣ်လိာ်အသး ယံာ်ထီၣ်ယံာ်ထီၣ် ဒီးတူၢ်ဝဲတကဲလၢာ်အဃိ လီၤမုၢ်ပြံပြါ ဆူအံၤတနီၤဆူန့ၣ်တနီၤဝံၤဒီး 1800 ဟးဂီၤ 1800 ဟးဂီၤ ဟါမၢ်ကွံာ်ဝဲဖဲ ခးနၤ 95 နံၣ်န့ၣ်လီၤ. စးထီၣ်ဖဲစီၤပၤငါတပါပၢတၢ်ဒီးတုၤလီၤဖဲစီၤပၤသူၣ်ပညၣ်ပၢတၢ်ခဲလၢာ်မ့ၢ် 16 ဂၤလီၤ. ပှၤတဖၣ်အံၤ မ့ၢ်ပှၤကးပြါဖိလီၤ. နာ်သက့အသးလီၤဂာ်အါတက့ၢ်ဒ်လၢပှၤကညီအသးလီၤ. အခါဖဲန့ၣ် ပှၤအိၣ်လၢ 1800 အပူၤတဖၣ်မ့ၢ်ဝဲပှၤကညီပိၢ်စီၤဘှဲ အကလုာ်ကလုာ် ဒီးကိးလၤသူပှၤကညီကးပြါ ဒီးကိးလၤသူယိၤကးပြါတဖၣ်အံၤ လၢခံကိးလီၤက့ၤအသးလၢ မရမၣ်လီၤ. 1800 ဘၣ်တၢ်ဘှီထီၣ်အီၤဖဲ ချါနး 443 နံၣ် ဒီးဟးဂီၤဝဲဖဲ ခးနး 95 နံၣ်န့ၣ်လီၤ. ဒ်န့ၣ်အသိးဝ့ၢ်အံၤ အိၣ်စံၣ်အိၣ်ကျၢၤဝဲ 538 နံၣ်လီၤ. ဒီးလၢတၢ်ဆၢကတီၢ်အံၤအပူၤန့ၣ် စီၤပၤပၢတၢ်ခဲလၢာ် 27 ဂၤ လၢတၢ်ဆၢကတီၢ်တပတီၢ်ဒီးတပတီၢ်န့ၣ်လီၤ. ဆၣ်ဖးဝါဒီးနီၢ်တၢ်ယံၤခံဂၤ ဒ်အမ့ၢ်မုၣ်ကနီၤဖိသၣ်ခွါအသိး တုၤမ့ၢ်အရ့လိာ်အသး ဒီးအမဲာ်ဘၣ်လိာ်အသးတဂၤဒီးတဂၤန့ၣ် မၤအိၣ်လိာ်အသးလၢထါဒ်အဖီလာ်အံၤအသိးန့ၣ်လီၤ. ခွါမၤအိၣ်နီၤ, ထံလၢပှိၢ်ဝ့ၢ်လၢပှိၢ်ဝ့ၢ်, ကီၢ်လၢပှိၢ်ဝ့ၢ်လၢပှိၢ်ဝ့ၢ်နီၤ, အီၣ်လူၢ်ပဒွးလူၢ်တအထံး, အီၣ်ဒးပဒွးဒးအထံး, ဒွးဒွးအဆၢမ့ၢ်တ့ၢ်လံ, နၤဒီးယၤဒ်ချၢၣ်ထီၣ်ဘံၤ မုၢ်မၤစၢၤ, ထံလၢပှိၢ်ဝ့ၢ်လၢပှိၢ်ဝ့ၢ်, ကီၢ်လၢပှိၢ်ဝ့ၢ်လၢပှိၢ်ဝ့ၢ်, လီၤလုၢ်ထံသဂၢၢ်ဒီးစီၤ, လီၤပျၢ်မဲာ်သဂၢၢ်ဒီးစီၤ, အစၢၤအိၣ်ကလံၤသီၣ်ဂီၤ, သယုၢ်စီလီၤအဲၣ်လီၤဘီ, လီၤအဲၣ်လီၤအီ ခွါမၤအိၣ်နီၤ, ယမိၢ်ထိၣ်ထွံယၤလၢထိ, ယပၢ်ထိၣ်ထွံယၤလၢထိ, လီၤတက့ၢ်ထံယတသံ, လီၤခံက့ၢ်ထံယတသံ, တခွါအသးမ့ၢ်အိၣ်ယၤ, ထိၣ်က့ၤပၢဟၢခီခံဂၤ, မုၢ်မၤစၢၤ, ပှၤမှံၤထိၣ်ထွံယသံၣ်ဃဲ, ပှၤပှၢ်ထိၣ်ထွံယဖီဃဲ, လီၤတက့ၢ်ထံဘူးဒီးယၤ, လီၤခံက့ၢ်ထံတံၢ်ဒီးယၤ, သးတဖျၢၣ်ဃီခွါခံဂၤ, စီၤဟံၣ်စီၤဃီၤအိၣ်ခံဂၤ. အဝဲတၢ်ဂ့ၢ်ကတၢၢ်ဝဲဖဲလီၤ. ဒီပုၢ်ဒီဝဲၢ်သ့ၣ်ဧၢ, ယဖးလံာ်ဒုးတဘျ့တဆီဒိၣ်ဒိၣ်ဘၣ်, ဘၣ်ဆၣ်သနာ်က့ဃီဒီး ယအဲၣ်ဒိးလၢ သုကဒိကနၣ်ကွၢ်နီၤ, မ့ၢ်သုကမၤလိန့ၢ်ဘၣ်တၢ်တမံၤမံၤဧါ, အဝဲအံၤမ့ၢ်ဝဲဒၣ် လံာ်ဖိလၢယဖးလၢပှၤကွဲးတ့ၢ်ဃာ်ဝဲဒ်အမ့ၢ်လံာ်လၢ အမ့ၢ်အတီအသိးနီၤ, အခိၣ်ဃိန့ၣ်ဒီး သုကဒိကနၣ်ဒီး အဝဲသုကၠီၤထံကၠီၤ ကွၢ်ယၤနီၤ, အခိၣ်ဃိန့ၣ်ဒီး မ့ၢ်ကဲထီၣ်တၢ်မၤလိမၤဒိးတမံၤဒီးဟံးန့ၢ်, မ့ၢ်တကဲထီၣ်ဘၣ်ဃီဒီးတလိၣ်ဘၣ်နီၤ, တမ့ၢ်မၢဆူၣ်လိာ်သးက့ဘၣ်နီၤ, ဒ်လဲၣ်ဒ်လဲၣ်ဂ့ၤ ဖဲပမၤသ့ဒီးပအဲၣ်ဒိးနီၤလီၤ, တၢ်ဘျုး.